ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်တၢ်ဂ့ၢ်တၢ်ကျိၤဒီး, တၢ်ကစီၣ်ဒီးတဟါညါဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်လၢကဟဲပာ်ဖျါဒီပုၢ်ဒီဝဲၢ်ဒီးကအိၣ်ဝဲဒၣ်တခါ ဒီးကအိၣ်ဝဲဒၣ်စ့ၢ်ကီးဒီး တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ ကမျၢၢ်အဂၤသ့ၣ်တဖၣ်န့ၣ် အဝဲကမျၢၢ်တၢ်ဂ့ၢ်တၢ်ကျိၤမ့ၢ်နီၤ, ယကတဲထွဲအံၤလၢအဂ့ၢ်လီၤမ့ၢ်နီၤ, တၢ်ခါန့ၣ် ယဖးဝံၤလံအဃိဒီး ယကတဲထွဲအံၤလၢအဂ့ၢ်လီၤမ့ၢ်နီၤ, ဒီးမ့မ့ၢ်လၢတၢ်ကစီၣ်ခဲတခါအီၤဒ်န့ၣ် ယကဟဲတဲပၠးဒီပုၢ်ဒီဝဲၢ်အံၤန့ၣ်နီၤ အဝဲဒၣ် ဘၣ်ဃးဝဲဒၣ်လၢတၢ်လဲၤနုာ်လီၤဒွဲၣ်ဝဲဒၣ်သုးမီၤစိရိၤအသုးကလၢၤ စခါဖိတဖျၢၣ်မ့ၢ်နီၤ, လၢအအိၣ်ဝဲဒၣ်လၢကီးတရံးကီၢ်ဆၣ် လၢအအိၣ်ဝဲဒၣ်လၢကီးဘ့ၣ်သဝီဖဲန့ၣ်မ့ၢ်နီၤ, လၢကီးတရံးကီၢ်ဆၣ် ဒူပျၢ်ယၤကီၢ်ရ့ၣ် တၢ်ဂ့ၢ်တၢ်ကျိၤတခါအံၤ, ဒီးတၢ်ဂ့ၢ်တခါအီၤဒ်န့ၣ် ဆိကမိၣ်ဒီပုၢ်ဒီဝဲၢ်တနီၤနီၤ ကထံၣ်ဆိလၢတၢ်ကစီၣ်ပူၤန့ၣ် ကအိၣ်တနီၤလံ, ဘၣ်ဆၣ်သနာ်က့န့ၣ် အဝဲယထံၣ်လၢ မဆါဂၤလၢယတၢ်မၤအလီၢ်မ့ၢ်နီၤ, ဖဲယအိၣ်ဘှံးဆၢကတီၢ်ခါဒီး ယကွၢ်လိကွဲးဒီးတၢ်ကစီၣ်န့ၣ်, သနာ်က့န့ၣ် တၢ်ဂ့ၢ်န့ၣ်ဖျါသးတရှဲဘၣ်မ့ၢ်နီၤ, အဝဲ ဒီးယကွၢ်ဒီးလၢမုၢ်ဃ့ၢ်လီၤဆၢကတီၢ်စ့ၢ်ကီးန့ၣ် တၢ်ကွဲးန့ၣ် ဟဲထီၣ်တဘျုးခါညါ, ဟဲထီၣ်တခါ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 လီၤဒ်န့ၣ် မ့ၢ်မတဂၤတဖုမတဂၤတဖု, ဘၣ်ဆၣ်သနာ်က့န့ၣ် လၢသးလွံၢ်တၢ်အတၢ်ကစီၣ်ပာ်ဖျါက့ၤဝဲဒီးခဲခဲအံၤန့ၣ် အဝဲလီၤတံၢ်လီၤဆဲးလံမ့ၢ်နီၤ, တၢ်ဂ့ၢ်ဟဲဖျါထီၣ်သး ဘၣ်ထွဲဘၣ်ဃးဝဲလၢတၢ်လဲၤဒွဲၣ်ဝဲသုးမီၤစိရိၤအစခါတဖျၢၣ်အံၤ, ဘၣ်ဆၣ်သနာ်က့ ယကတဲပၠးဒီပုၢ်ဒီဝဲၢ်တၢ်ဂ့ၢ်လၢကဲထီၣ်သး ဒီးအဝဲတုၤလၢဖၢမုၢ်ခဲအံၤမ့ၢ်နီၤ, ဒီးအဃိန့ၣ် လၢဒီပုၢ်ဒီဝဲၢ်တနီၤနီၤအိၣ်အီၤဒ်န့ၣ် ခဲကဲဒ်ဆၢကတီၢ်ခဲအံၤဒ်ကမ့ၢ်ဝဲဒၣ်လၢ ဂီၤလၢဂ့ၤ, တနီၤနီၤအိၣ်ဒီးဘူးထီၣ်ဝဲလၢမုၢ်ထူၣ်လံ, ဒီးတနီၤနီၤအိၣ်ဒီးကမ့ၢ်ဝဲလၢဖီဖီမုၢ်, ဒီးအဝဲဘူးလၢမုၢ်ဝါတကပၤ, ဒီးတနီၤနီၤအိၣ်ဒီးကမ့ၢ်ဟါလၢဂ့ၤ, တနီၤအိၣ်ဒီးကမ့ၢ်နၤလၢဂ့ၤ, လၢပအိၣ်လၢကီၢ်မုၢ်နုာ် ကီၢ်အမဲရကၤပူၤဒ်ခဲခဲဒီး ကီၢ်အမဲရကၤစးမးန့ၣ် အဝဲဒၣ် အဝဲကီၢ်စဲၣ်တဘ့ၣ်ဒီးတဘ့ၣ်စ့ၢ်ကီးန့ၣ် အနၣ်ရံၣ်တဒ်သိးလိာ်သးဘၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ, စဲးခံလိာ်သးအိၣ်, အဝဲ တၢ်ဆၢကတီၢ်စ့ၢ်ကီး နၣ်ရံၣ်သ့ၣ်တဖၣ်န့ၣ် ဆီတလဲသးအိၣ်, အဃိတၢ်န့ၣ် မ့မ့ၢ်လၢပအိၣ်ဖဲဒီး မ့ၢ်ဝဲဒၣ်ဖဲဟါလီၤခီ 8 နၣ်ရံၣ်ဘျဲၣ် 9 နၣ်ရံၣ်ထဲန့ၣ်မ့ၢ်နီၤ, ဒီးသနာ်က့တၢ်လီၢ်ဟီၣ်ကဝီၤတနီၤနီၤနာ်က့ ကီၢ်တဘ့ၣ်ဃီသနာ်က့ ကီၢ်အမဲရကၤနာ်က့သ့ၣ်န့ၣ် တနီၤနီၤန့ၣ် အိၣ်လၢဖးဖီမုၢ်လံ, တနီၤနီၤန့ၣ် မ့ၢ်ဒၣ်ဖဲမုၢ်ဃ့ၢ်လီၤဆၢကတီၢ်လီၤအိၣ်ဒံး ဖဲအဝဲ 3 4 နၣ်ရံၣ်အိၣ်ဒံးမ့ၢ်နီၤ, အဃိတၢ်ဒီးပကလဲၤဝဲလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်မ့ၢ်နီၤ, အဝဲတၢ်ဂ့ၢ်တၢ်ကျိၤခိၣ်တီဒ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, ဖဲလါ January ထီၣ်ဝဲဒၣ် 16 သီ 2023 နံၣ်န့ၣ် ဒီးတနံၤညါအံၤလၢကီၢ်အမဲရကၤလၢ 16 သီ 2023 လၢကီၢ်မုၢ်နုာ်, ဒီးမ့မ့ၢ်လၢကီၢ်မုၢ်ထီၣ်ဒီးခီလီၤဝဲဒၣ်လၢ 17 သီဂီၤခီလံမ့ၢ်နီၤ, ဒီး ကီၢ်သူလ့ၤတၢ်ပၢဟီၣ်ကဝီၤမ့ၢ်နီၤ, ကီၢ်သူလ့ၤတၢ်ပၢဟီၣ်ကဝီၤ ဒူပျၢ်ယၤကီၢ်ရ့ၣ် ကီးတရံးကီၢ်ဆၣ် ကိးဒၣ်လၢကီးဘ့ၣ် ကီးဘ့ၣ်ကီးဘၣ်သဝီဖဲန့ၣ်မ့ၢ်နီၤ, ကီးဘ့ၣ်သဝီဖဲန့ၣ် သုးမီၤစိရိၤအပၢၤကီၢ် အဝဲတၢ်သမံသမိးဒၢးလၢအိၣ်ဆီလီၤသးဒီးသုးကရၢၢ်ဒီး အိၣ်ဆီလီၤသးဒီးသုးမီၤစိရိၤ အခိၣ်အနၢ်ဟံၣ်ဃီတနီၤဖဲဖဲန့ၣ်န့ၣ် ဖဲတနံၤညါလၢအမ့ၢ်ဝဲဒၣ် တနံၤညါအံၤန့ၣ် လါ January ထီၣ်ဝဲဒၣ် 1 သီ, လါ January ထီၣ်ဝဲ 16 သီ 2023 မုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်ဖဲန့ၣ် တဲဝဲဒၣ် ဖဲ ကဘၣ်ဝဲဖဲမုၢ်ထူၣ်ဒီးမုၢ်ဃ့ၢ်လီၤအဆၢကတီၢ်ဖဲန့ၣ်မ့ၢ်နီၤ, 1 နၣ်ရံၣ်တၢ်ကိၢ်အဆၢကတီၢ်လီၤမ့ၢ်နီၤ လၢန့ၣ် အဆၢကတီၢ်ခဲန့ၣ် အဝဲဘၣ်တၢ်နုာ်လီၤဒွဲၣ်အူကွံာ်ဝဲဒၣ်ခဲလၢာ်ခဲဆ့န့ၣ်လီၤ. တဲဝဲဒၣ်ဘၣ်တၢ်နုာ်လီၤဒွဲၣ်ဝဲဒၣ်သုးမီၤစိရိၤအသုးကလၢၤတဖျၢၣ်အံၤ လၢကီးတရံးကီၢ်ဆၣ်အပူၤ လၢမ့ၢ်ဝဲဒၣ်ဒူပျၢ်ယၤကီၢ်ရ့ၣ်အပူၤ သုးက့ 6 KNLA သုးက့နီၣ်ဂံၢ် 6 တၢ်ပၢဟီၣ်ကဝီၤပူၤ တၢ်ဂ့ၢ်န့ၣ်ဟဲကဲသးဒ်အံၤ တဲဝဲဒၣ်မ့ၢ်နီၤ. ကမျၢၢ်ဖဲတဂၤတဲဝဲဒၣ်ဒ်အံၤအဃိန့ၣ် ပှၤဖီၣ်စုကဝဲၤတဖု လၢတၢ်တသ့ၣ်ညါဝဲဒၣ်အမံၤတဖု တဲဝဲဒၣ်အဃိန့ၣ် အမံၤတဖု ဟဲနုာ်လီၤဝဲဒၣ်ဆူ အဝဲကီးဘ့ၣ်သဝီပူၤဒီးသိလ့ၣ်န့ၣ်အခိၣ် 10 အဝဲသ့ၣ်ဟဲနုာ်လီၤဝဲဒၣ်ဒီးကါအခိၣ် 10 တဲဝဲဒၣ် ဝံၤနုာ်လီၤဝဲဒၣ်ဆူသုးမီၤစိရိၤအတၢ်သမံသမိးဒၢးအလီၢ်အခံ ကရၢၢ်ပူၤန့ၣ်လီၤ. တဲဝဲဒၣ်ဖဲဖဲန့ၣ်အခါန့ၣ် ဒီးစးထီၣ်ဒွဲၣ်အူအီၣ်ဒီးတၢ်ခးလိာ်သးကဲထီၣ်ဝဲတဆံးတက့ၢ် ခံထံၣ်သၢထံၣ်ဝံၤဒီး တၢ်ဒွဲၣ်အူအီၣ်ထီၣ်ဝဲ သုးမီၤစိရိၤအတၢ်သူၣ်ထီၣ်သ့ၣ်တဖၣ်လၢအသုးကရၢၢ်ပူၤ လၢသုးကရၢၢ်ဖဲဖဲန့ၣ် ဒီးအဝဲက့ၤဖဲဖဲန့ၣ် ဒီးဘၣ်တၢ်ဒွဲၣ်အူအီၣ်ထီၣ်ဝဲဒၣ်ဖဲဖဲန့ၣ်န့ၣ်လီၤ. တဲဝဲဒၣ် အဝဲအတၢ်ကွဲးန့ၣ်ကွဲးဝဲလၢခိၣ်တီဒ်န့ၣ် ဒီး အဝဲဒၣ် စးထီၣ်ဒွဲၣ်အူအီၣ်ဝဲဒၣ်တၢ်ဂ့ၢ်တၢ်ကျိၤဝံၤလီၤဒ်န့ၣ် ဒီး ကျိသီၣ်စ့ၢ်ကီးဝဲစးထံၣ်န့ၣ်လီၤ. သုးမီၤစိရိၤက့ၤ အကပၤန့ၣ် ဒီးလၢအိၣ်သူၣ်လီၤသးစ့ၢ်ကီးဒီးတီၤထီကၠိတဖျၢၣ်မ့ၢ်နီၤ, တီၤထီကၠိတဖျၢၣ်န့ၣ်လီၤ. တဲဝဲဒၣ် ဒီးဖဲန့ၣ်အခါန့ၣ် တချုးလၢတၢ်ဂ့ၢ်ဝဲအံၤကဲထီၣ်သးဒံးဘၣ်အခါဆၢကတီၢ်န့ၣ် တဲဝဲဒၣ် အဝဲန့ၣ် အဆၢကတီၢ်အခါဒံးဘၣ်န့ၣ် အဝဲသုးမီၤစိရိၤအသုးကလၢၤအလီၢ်န့ၣ် အိၣ်ဝဲဒၣ်ဒီးကၠိ တီၤထီကၠိ အိၣ်ဝဲဒၣ်ဒီးဖျၢၣ်ထူပျီဖဲန့ၣ်မ့ၢ်နီၤ, ဘီလိကွ့ဖဲန့ၣ် တချုးတၢ်ဂ့ၢ်ကဲထီၣ်သးလၢတၢ်ဒွဲၣ်အူအီၣ်သုးမီၤစိရိၤအသုးကလၢၤဒံးဘၣ်အခါန့ၣ် ပှၤဖီၣ်စုကဝဲၤတဖုအံၤ တဲဝဲဒၣ် အဟဲဝဲဒၣ်ဒီးအကါန့ၣ်အခိၣ် 10 ဂံၢ်ဘါလၢလၢပှဲၤပှဲၤ ဒီးသုးစုကဝဲၤပီးလီဒီး ဟဲပတုာ်ဝဲဒၣ်တီတီဖဲဘီလိကွ့န့ၣ် ကၠိဘီလိကွ့န့ၣ် ဒီးအဝဲသ့ၣ်လဲၤနုာ်လီၤဝဲဆူလၢကၠိပူၤ တဲဝဲဒၣ် လဲၤဝဲလၢကၠိပူၤဒီး လဲၤတဲသကိးဒီးကၠိသရၣ်သရၣ်မုၣ်သ့ၣ်တဖၣ်ဒီး ပျဲက့ၤဝဲဒၣ်ပှၤကၠိဖိသ့ၣ်တဖၣ်လၢအဟံၣ်ဃီခဲလၢာ်မ့ၢ်နီၤ. ဖဲန့ၣ်ဝံၤလီၢ်ခံဒီးတၢ်စးထီၣ်နုာ်လီၤဝဲဆူသုးမီၤစိရိၤအသုးကလၢၤတဖျၢၣ်အပူၤန့ၣ်လီၤ. လၢအအိၣ်သူၣ်လီၤသးဖဲသဝီဖဲန့ၣ် ဒီးဖဲန့ၣ်အခါန့ၣ် တၢ်ခးကျိန့ၣ်သီၣ်ဝဲဒၣ်တဆံးတက့ၢ် လၢစးထံၣ်တီၢ်ပူၤဒီး တၢ်စးထီၣ်ဒွဲၣ်ဝဲသုးမီၤစိရိၤ အစခါတဖျၢၣ်န့ၣ်ခဲလၢာ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး သုးမီၤစိရိၤ အပှၤဘၣ်မူဘၣ်ဒါအခိၣ်နၢ်ဟံၣ်သ့ၣ်တဖၣ်ဘၣ်တၢ်ဒွဲၣ်ဝဲနီၤ, ဘၣ်တၢ်ဒွဲၣ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. ဖဲတၢ်နုာ်လီၤဖဲသုးမီၤစိရိၤအသုးကလၢၤပူၤအခါန့ၣ် တဲဝဲဒၣ် သုးမီၤစိရိၤဒီးပၢၤကီၢ်သ့ၣ်တဖၣ်န့ၣ် အတအိၣ်လီၤဘၣ်ဖဲန့ၣ် အဝဲသ့ၣ်န့ၣ်စံၣ်ပူၤဝဲဒၣ်တသီလံ. အခီပညီန့ၣ် အစခန်းတဖျၢၣ်အပူၤန့ၣ် အနီၣ်ဂံၢ်န့ၣ် တၢ်လၢညါပူၤကွံာ် တၢ်ဃုသ့ၣ်ညါဝဲန့ၣ် အပှၤနီၣ်ဂံၢ်အိၣ်ဝဲ 20 ဘျဲၣ်မ့ၢ်နီၤ, အိၣ်ဝဲဒၣ် 25 ဂၤ. ဘၣ်ဆၣ်သနာ်က့ တုၤမ့ၢ်လၢ ပှၤဖီၣ်စုကဝဲၤတဖုအံၤ ဟဲနုာ်လီၤဝဲလီၤဒုန့ၣ် ဟဲနုာ်လီၤကဝီၤဃာ်ဝဲသ့ၣ်ဒီးနုာ်လီၤဝဲလၢစခန်းပူၤန့ၣ် ပှၤသ့ၣ်တဖၣ်န့ၣ် စံၣ်န့ၢ်တသီလံနီၤ သဝီဖိတဲဝဲ. ဒီးဖဲန့ၣ်အခါန့ၣ် ပှၤအိၣ်ခိးတ့ၢ်ဝဲဒၣ်စခန်းန့ၣ် အိၣ်တီၢ်တဂၤ, ပှၤအိၣ်ခိးစခန်းတဂၤအံၤန့ၣ် တဲဝဲဒၣ် တမ့ၢ်စ့ၢ်ကီးပှၤလၢအအိၣ်ထူလံၤဖဲဟီၣ်ကဝီၤဖဲန့ၣ်ဘၣ် တဲဝဲဒၣ်. အဝဲမ့ၢ်စ့ၢ်ကီးပှၤတဂၤလၢ အဝဲမ့ၢ်စ့ၢ်ကီးပှၤဖီၣ်စုကဝဲၤတဂၤ လၢအဘၣ်ထွဲဘၣ်ဃးတ့ၢ်အသးလၢအပူၤကွံာ်ဒီး KNU ဒီး KNLA န့ၣ်လီၤ. ဘၣ်ဆၣ်သနာ်က့ပှၤတဂၤအံၤန့ၣ် အဝဲနုာ်လီၤက့ၤထီၣ်ဝဲဒၣ်လၢပှၤဖီၣ်စုကဝဲၤ လၢ KNU ပှၤလၢလီၤပျံၤလီၤဖးသ့ၣ်တဖၣ်အကျါ လၢတဘျီလၢတဘျီနီၤ. အခီပညီန့ၣ် ကက့ၤနုာ်လီၤဝဲလၢ အဝဲဒၣ် အဝဲ BGF ဘျီဘျီ, ကီၢ်သူလ့ၤအိၣ်ဘျီဘျီ, ကက့ၤလၢခိၣ်ဖီဘီဘျီဘျီ, ကက့ၤလၢညံဆါအံၤဘျီ, ပှၤဒ်န့ၣ်တဖၣ်တဂၤနီၤ. ဖဲအိၣ်ဖဲန့ၣ်နီၤ ဖဲတၢ်ဒွဲၣ်ဝဲဒၣ် သုးမီၤစိရိၤသုးကလၢၤအကလီၢ်ခါန့ၣ် အဝဲအိၣ်ခိးတၢ်ဖဲန့ၣ် ဘၣ်ဆၣ်သနာ်က့ ဘၣ်တၢ်ခးသံဃုာ်အီၤဖဲန့ၣ်ခဲလၢာ်ခဲဆ့န့ၣ်လီၤ တဲဝဲဒၣ်. ဒီးဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် သဝီဖိသ့ၣ်တဖၣ်စံးဝဲဒ်အံၤနီၤ, ပှၤဖီၣ်စုကဝဲၤတဖုအံၤန့ၣ် အကါန့ၣ် ခိၣ် 10 န့ၣ် ဟဲနုာ်လီၤလၢသဝီပူၤအံၤန့ၣ် အတမၤအၢမၤသီသုဖိသဝီဖိကမျၢၢ်တၢ်နီတမံၤဘၣ်, ဒီးတမၤဝဲတၢ်နီတမံၤဘၣ်. မၤဝဲဒၣ်အမူအဒါလၢ အဝဲ ဒုးဝဲဒၣ်သုးမီၤစိရိၤလီၤ. ဒီးပသ့ၣ်ညါလၢအဝဲသ့ၣ်န့ၣ်မ့ၢ်ဝဲဒၣ် ပှၤလၢ ပၢၢ်ဆၢဝဲဒၣ်သုးမီၤစိရိၤတဖုလီၤနီၤ. ကမျၢၢ်တဲ ဘၣ်ဆၣ်သနာ်က့န့ၣ် ပကွၢ်ကၠိလၢအယံၤလီၤ, ပလဲၤကွၢ်ဘူးတဘူၣ်ဘၣ်နီၤ. ဒီးအဝဲသ့ၣ်န့ၣ် ပကတဲလီၤတံၢ်လၢ KNU ဒီးပတဲတဘူၣ်ဘၣ်, မ့ၢ်စ့ၢ်ကီးမ့ၢ်မတၤတဂၤတဖုလဲၣ် ပတသ့ၣ်ညါဘၣ်. သနာ်က့အခိၣ်အနၢ်လၢ အဟဲစံၣ်လီၤလၢကါပူၤန့ၣ် တနီၤန့ၣ်ကူကၤဝဲဒီးကမျၢၢ်ကူကၤလီၤ တဲဝဲဒၣ်. ဒီးအသုးသ့ၣ်တဖၣ်န့ၣ် အဝဲအက့ၢ်အဂီၤဒီးမ့ၢ်ဒၣ်ပှၤပၢၢ်ဆၢတၢ်ဖိန့ၣ် လီၤတံၢ်လံ သဝီဖိတဖၣ်တဲဝဲဒၣ်ဒ်န့ၣ်မ့ၢ်နီၤ. ဒီးဖဲန့ၣ်ဝံၤအလီၢ်ခံဒီး တၢ်ဂ့ၢ်န့ၣ်က့ၤကဲထီၣ်ဝဲဒၣ်အသးဒ်လဲၣ်နီၤ. အဝဲလၢပသဝီဖိတဂၤတဲဝဲလၢပကလဲၤကွၢ်ဘူးဘူးဒီးနီၤ အဝဲသ့ၣ်ပကွၢ်တဘူၣ်ဘၣ်နီၤ. ဒီးအဝဲသ့ၣ်န့ၣ် တၢ်ဒွဲၣ်သဝီဝံၤ ဒွဲၣ်သဝီဝဲလဲၣ် sorry ဒွဲၣ်ဝဲသုးမီၤစိရိၤ အစခန်းတဖျၢၣ်န့ၣ်ဝံၤနီၤ ဖဲလၢကီၢ်ဘံၣ်သဝီနီၤ လၢအအိၣ်ဝဲဒၣ်လၢ အဝဲဒၣ် ကီးတရံး အဝဲ ကီၢ်ဆၣ်အပူၤနီၤ လၢအအိၣ်လၢဒူပျၢ်ကီၢ်ရ့ၣ်ကီးတရံးကီၢ်ဆၣ်အပူၤနီၤ. ဒီးတၢ်လီၢ်လၢအဝဲတၢ်ကဲထီၣ်သးအလီၢ်အံၤန့ၣ် တဲဝဲဒၣ် အဝဲ အတအိၣ်ဝဲဒၣ် တဘူးတယံၤလိာ်သးဒီး ပကတဲန့ၣ်တၢ်န့ၣ် ဘူးဒီးလၢသုးက့တၢအဆၢလံမ့ၢ်နီၤ, ဘူးလၢသုးက့တၢအဆၢနီၤ, အဝဲဘူးလိာ်သးလၢအဝဲဒၣ်သထူၣ်ကီၢ်ဆၣ်အပူၤမ့ၢ်နီၤ. အဃိသတးဒီးန့ၣ် အဝဲတဲဝဲဒၣ်လၢ ဒူသထူၣ်ကီၢ်ရ့ၣ်တၢ်ပၢဟီၣ်ကဝီၤမ့ၢ် ဘူးသးဖဲန့ၣ်, ဒီးအဝဲန့ၣ်အိၣ်စ့ၢ်ကီးဒီးတဘူးတယံၤဝဲဒၣ်ဒီး အဝဲတလၢၤသုးစခန်းတဖျၢၣ်ဘၣ်. ဒီးတၢ်ဘၢၣ်စၢၤန့ၣ် ကအိၣ်ဝဲဒၣ်ဖဲ တဝးဖးဖီလီၤမ့ၢ်နီၤ, အဝဲတၢၢ်န့ၣ် အဝဲ 1 ကံလိမးတအိၣ်ဘၣ်ယဲန့ၣ်, ဘၣ်ဆၣ်သနာ်က့န့ၣ် တၢ်ဂ့ၢ်ဝဲအံၤန့ၣ် ပှၤကိးသံကွၢ်ဝဲဒၣ်လၢတလၢၤတပၤ ဘၣ်ဆၣ်သနာ်က့ တလၢၤတပၤဟီဒ်န့ၣ် တတဲတၢ်နီတမံၤဘၣ်, မ့ၢ်မ့ၢ်တလၢၤတမ့ၢ်တလၢၤန့ၣ် ပကလဲၤဒီးတၢ်ကစီၣ်လၢခံ, တၢ်ကစီၣ်န့ၣ်စဲးကွဲးဒီးဝဲဒ်အံၤမ့ၢ်နီၤ. ဒီးဖဲန့ၣ်အခါန့ၣ်ဟီဒ်န့ၣ် အဝဲလၢတလၢၤတပၤန့ၣ် တသီၣ်တသဲနီတမံၤဘၣ်နီၤ, ဘၣ်ဆၣ်သနာ်က့န့ၣ် တဲဝဲဒၣ် တုၤမ့ၢ်တၢ်ကဲထီၣ်သးဝံၤဒီးနီၤ ဖဲသဝီပူၤန့ၣ် တၢ်ကဲထီၣ်သးဝံၤဖဲန့ၣ်ဝံၤဒီး ပှၤဖီၣ်စုကဝဲၤအဝဲတဖုန့ၣ် ဟးထီၣ်ဝံၤ ဒီးသိလ့ၣ်ခဲလၢာ်ခဲဆ့ဒီး အဝဲသ့ၣ်လဲၤဝဲဖဲလဲၣ်ဟီဒ် တၢ်တသ့ၣ်ညါထွဲဒံးဘၣ်ဖဲန့ၣ်အခါန့ၣ်, ဝံၤဒီးကအိၣ်ဝဲဒၣ်တတီၤဒိၣ်ဒိၣ်ဖဲန့ၣ် တဲဝဲဒၣ် တတီၤဒိၣ်ဒိၣ်ဝံၤန့ၣ် ပှၤဖီၣ်စုကဝဲၤအဂၤတဒူၣ်ဟဲနုာ်လီၤကဒီး တဲဝဲဒၣ် ဟဲလီၤကဒီးဝဲဖဲ ကီးဘ့ၣ်သဝီတဖျၢၣ်န့ၣ်ပူၤန့ၣ် ဒီးအဝဲသ့ၣ်ဟဲနုာ်လီၤဒီးသိလ့ၣ်ယဲၢ်ခိၣ်, မ့မ့ၢ်တၢ်တဖုအံၤန့ၣ် အကူကၤဝဲဒၣ် ကူကၤန့ၣ် မ့ၢ်ဝဲဒၣ်ကၠါကွဲး အလါသူ တဲဝဲဒၣ်နီၤ အလါသူ, ဒီးအဖံဘၣ်ခိၣ်တၢ်ပနီၣ်န့ၣ် မ့ၢ်ဝဲဒၣ် BGF တၢ်ပနီၣ်, ဒီးအဝဲသ့ၣ်အကိာ်ဘိလိၤန့ၣ် အဝဲဖၢၣ်ဝဲဒီးခိၣ်ဖၢၣ်ဘီနီၤ, ဘၣ်ဆၣ်သနာ်က့လၢအခိၣ်ဖၢၣ်အလိၤန့ၣ် တၢ်တကွဲးလီၤသးနီတမံၤဘၣ်နီၤ, အဝဲဖၢၣ်ခိၣ်ဖၢၣ်ဘီဘီလီၤ လီၤဒ်န့ၣ်, ဒီးအဝဲဒၣ်ကၤဝဲဆ့ကၤန့ၣ် လါသူ, ဒီးအဖံဘၣ်ခိၣ်တၢ်ပနီၣ်န့ၣ် BGF အဝဲန့ၣ် အလါသူဒ်သိးလၢညါ ပကသ့ၣ်ညါလီၤ အဝဲလါသ့ၣ်သုးသ့ၣ်တဖၣ် မီၤဆံၣ်သူးသုးတဖၣ်လါသူမ့ၢ်နီၤ, တၢ်ဖၣ်န့ၣ်, ဒီးနာ်က့န့ၣ် တဲဝဲဒၣ်ပှၤဖုန့ၣ် ဟဲနုာ်လီၤလၢဟးဃုခွဲးခွးကမူၣ်တၢ်ဖဲသဝီပူၤ ဟးဆှၣ်တၢ်ဖဲသဝီပူၤ, ဒီးဟးဆှၣ်တၢ်ဖဲသဝီပူၤဝံၤဒီးတတီၤဒိၣ်ဒိၣ်န့ၣ် တဲဝဲဒၣ်အဝဲသ့ၣ်န့ၣ် ဘၣ်တၢ်သ့ၣ်ညါလၢအမ့ၢ်ဝဲဒၣ် BGF လီၤတံၢ်လီၤဝဲတဖုအီၤဒ်န့ၣ်မ့ၢ်နီၤ, ဒီး မ့မ့ၢ်လၢအခိၣ်ဖၢၣ်ဒီး ဖၢၣ်ဝဲလၢအဘီ သနာ်က့န့ၣ် တကွဲးလီၤဝဲတၢ်နီတမံၤဘၣ်လၢအလိၤန့ၣ်, တအိၣ်ကွဲးသးနီတမံၤဘၣ် အိၣ်ဒၣ်ဘီရှီၣ်ယါလီၤ. လီၤဒုဒီးအဝဲဒၣ် ဘၣ်မနုၤဃိလဲၣ်န့ၣ် အဝဲတၢ်ဂီၤန့ၣ် ပှၤဒိဃုာ်ဝဲအိၣ်မ့ၢ်နီၤ, ယကပာ်န့ၢ်သုဖဲယတၢ်ကစီၣ်ဝဲအံၤအဖီခိၣ်ဖဲန့ၣ် ဒီးအဝဲသ့ၣ်ဆၢထၢၣ်တဲတၢ်ဖဲပှၤစဲမဲာ်ညါန့ၣ်အိၣ်မ့ၢ်နီၤ, အဝဲပှၤဒိဘၣ်တၢ်ဂီၤဖဲန့ၣ် လီၤဒုဒီး အဝဲဖဲန့ၣ်ဝံၤတတီၤဒိၣ်ဒိၣ်ဒီး အဝဲသ့ၣ်ဒိးထီၣ်ကါအံၤလီၤ. ဒိးထီၣ်ကါဝံၤဒီးဒ်န့ၣ် BGF တဖုအံၤ အဝဲဒိးထီၣ်ကါဒီး အဝဲသ့ၣ်ကလဲၤဟးဃိထံတၢ်မ့ၢ်နီၤ, ခီပညီန့ၣ် ကဟးလူၤစၢ်ဝဲဒၣ်အခါန့ၣ် အဝဲသ့ၣ်လဲၤတုၤကဒီးဝဲဒၣ်လၢအဝဲကလဲၤဝဲဒၣ်သဝီတဖျၢၣ်လၢအကိးဝဲဒၣ်မံၤဖဲကီၣ်တူၣ်သဝီဖဲန့ၣ်မ့ၢ်နီၤ, အဝဲသ့ၣ်လဲၤဝဲဖဲကီၣ်တူၣ်သဝီန့ၣ်နီၤ, ကိးဒၣ်ကီၣ်တူၣ် ကီၣ်တူၣ်နီၤ ဖဲသဝီဖဲန့ၣ်နီၤ, ဒီးဖဲန့ၣ်အခါန့ၣ် BGF န့ၣ် အဝဲလဲၤလၢကီၣ်တူၣ်သဝီဖဲန့ၣ် ဖဲန့ၣ်အဝဲလဲၤဖဲန့ၣ်ဆၢကတီၢ်အခါန့ၣ်နီၤ, တၢ်ဘၣ်သဂၢၢ်ခးလိာ်သးဒီး တဲဝဲဒၣ်ပှၤဖီၣ်စုကဝဲၤတဖုန့ၣ်လီၤ. တုၤလၢခံတၢ်သ့ၣ်ညါဝဲဒၣ်ပှၤဖီၣ်စုကဝဲၤတဖုန့ၣ် မ့ၢ်ဝဲဒၣ် KNLA သုးပာ်ဖှိၣ်ကရူၢ်န့ၣ်လီၤ. ခီပညီန့ၣ် KNLA သုးပာ်ဖှိၣ်ကရူၢ်ဒီး BGF န့ၣ် ခးလိာ်သးဖဲန့ၣ်လီၤ. တၢ်ခးလိာ်သးကဲထီၣ်ဖဲဖဲကးတူၢ်သဝီ ဖဲကီးတရံးကီၢ်ဆၣ်အပူၤဖဲန့ၣ်ဒီး တဲဝဲဒၣ် အအိၣ်ဝဲဒၣ်ဘူးဘူးနီၢ်ဆါဒီး အဝဲတလၢၤတၢ်လီၢ်လီၤ. ဘၣ်ဆၣ်တလၢၤန့ၣ်သီၣ်တဘူၣ်ဘၣ်တဲဝဲဒၣ်. ဒီးတၢ်ခးလိာ်သးကဲထီၣ်ဖဲန့ၣ် တပျၢ်ခးခးလိာ်သးဝဲလီၤဒ်န့ၣ် မ့မ့ၢ်လၢသဝီဖိန့ၣ် တၢ်သ့ၣ်ညါဝဲဒၣ်လၢ အဘၣ်ဒိဝဲဒၣ်လီၤတံၢ်လီၤဆဲးန့ၣ်ခံဂၤ, ဘၣ်ဆၣ်သနာ်က့ မ့မ့ၢ်လၢတၢ်ဒုးတကပၤအီၤဒ်န့ၣ် တၢ်ဆဲးအိၣ်သးဒ်လဲၣ် တၢ်ဂ့ၢ်ကဲသးဒ်လဲၣ်အီၤဒ်န့ၣ် လၢတၢ်သံတၢ်ပှၢ်လၢတကပၤတကပၤအီၤန့ၣ် ဘၣ်ဃးတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ် အတအိၣ်ဖျါသးနီတမံၤဒံးဘၣ်နီၤ. လၢအဝဲဒၣ်ဖဲအံၤတၢ်ကစီၣ်အဂၤသ့ၣ်တဖၣ်လၢ KNU တကပၤမ့ၢ်ဂ့ၤ လၢအဝဲတလၢၤတပၤန့ၣ် တအိၣ်ကွဲးသးနီတမံၤဒံးဘၣ်. ဘၣ်ဆၣ်သနာ်က့ တၢ်ကဲထီၣ်သးဝဲမ့ၢ်ဝဲဒၣ်ဒ်န့ၣ်န့ၣ်လီၤ. အခီပညီန့ၣ် ဖဲဖဲန့ၣ်အီၤဒ်ဒီး အဝဲဖဲသီသီ အဝဲသ့ၣ်ဟဲနုာ်လီၤသီသီန့ၣ်နီၤ ပှၤတယာ်တဘၣ်ဘၣ် သဝီဖိဒီးတယာ်ဝဲတဘၣ်ဘၣ်နီၤ. တၢ်န့ၣ်အဝဲလဲၤနုာ်လီၤတၢ်န့ၣ်လၢတၢ်ကၠီၤခံလံ လီၤဝဲဒၣ်လၢအဝဲ ကီးတရံးတပၤလီၤ တၢ်က့ၤလီၤဒၣ်လၢအဝဲကီးတရံးလါဘှဲက့ၤလီၤလၢတပၤန့ၣ်ဒီး ဘူးသုးက့နွံ သုးက့နွံဒီးအဝဲသုးက့တၢ သုးက့ဃုအဆၢလၢပာ်ညါန့ၣ် အဃိသတးဒီးလၢအတၢ်လီၢ်ဖဲဖဲန့ၣ်လီၤဒီး အဝဲ ဖဲဂီၤခီပၤဒီး ပှၤကဆိကမိၣ်လၢမ့ၢ်မတဂၤတဖုလဲၣ် မ့ၢ်တလၢၤသုးဧါ မ့ၢ်မတၤဒ်သုးလဲၣ် အဝဲသ့ၣ်အခွဲးတဘၣ်ဘၣ်. ဘၣ်ဆၣ်သနာ်က့ဒီး အဝဲခီဖျိလၢ အဝဲပှၤကွၢ်ကၠိလၢယံၤဒီး အဝဲသ့ၣ်ဖံးဘၣ်ခိၣ်တၢ်ပနီၣ်န့ၣ်န့ၣ် တဖျါဘၣ်ဒ်န့ၣ် ဘၣ်ဆၣ်သနာ်က့န့ၣ် သဝီဖိလၢအကွၢ်ကၠိဝဲတဂၤတဲဝဲလီၤမ့ၢ်နီၤ. ယဆိကမိၣ်မ့မ့ၢ်လၢကၠိသရၣ်သရၣ်မုၣ်ဘၣ်န့ၣ် ပှၤမ့ၢ်လဲၤသံကွၢ်ဒီးကသ့ၣ်ညါဝဲလီၤ. သနာ်က့ခီဖျိလၢတၢ်ကစီၣ်တသံကွၢ်ဝဲသ့ၣ်ဘၣ်ဒီး တတဲဝဲဘၣ်. ဘၣ်ဆၣ်သနာ်က့ဒီးတုၤလၢခံဒီး BGF န့ၣ်ဟဲလီၤ BGF န့ၣ်ဟဲဃုဝဲဒၣ်ဖဲန့ၣ် ဟဲဃုဒၣ်ဝံၤဒီး ကလဲၤဃုစဲးတၢ်တၢ်သ့ၣ်လၢကျိၤလၢကျါနီၤ စးလယဲနီၤ ကဲန့ၣ်အဝဲ ပယီၤတၢ်နဲၣ်ကျဲဒီး ပှၤဒွးလၢကလဲၤဃုမၤဃံမၤလၤလၢသဝီပူၤဒီးကလဲၤ အဝဲသ့ၣ်ကဟံးဝဲမူဒါမ့ၢ်နီၤ ခီဖျိလၢ ဘၣ်ထွဲဘၣ်ဃးဒီး သုးမီၤစိရိၤပဒိၣ်ဒီး နကဘၣ်ဟံးမူဒါမ့ၢ်ဧါ မၤမူဒါဒီးလဲၤဖဲန့ၣ်ခါဒီးတၢ်ခးလိာ်သးကဲထီၣ်ဝဲဒၣ်န့ၣ်လီၤ. တၢ်ခးလိာ်သးကဲထီၣ်ဝဲန့ၣ်နီၤ ပှၤလၢအဖီၣ်စုကဝဲၤလၢဟဲနုာ်လီၤဒွဲၣ်ဝဲသုးမီၤစိရိၤအသုးကလၢၤစခါ ဒီးသိလ့ၣ်ခိၣ် 10 န့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 6 သုးပာ်ဖှိၣ်န့ၣ်လီၤ. အဝဲန့ၣ်လီၤတံၢ်လံ ခီဖျိလၢတၢ်ကလဲၤဒွဲၣ်ဝဲမီၤစိရိၤစခါန့ၣ် ပှၤဒွးလၢစခါပူၤန့ၣ် အပှၤန့ၣ်ကအိၣ် 20 နီၤ ပှၤကလဲၤထီၣ်ခးမူနီၢ်လီၤ. ဘၣ်ဆၣ်သနာ်က့ခီဖျိလၢ အပှၤသ့ၣ်တဖၣ်န့ၣ် အဝဲစံၣ်ပာ်န့ၢ်တသီလံအဃိဒီး ပှၤလၢအအိၣ်တီၢ်တဂၤန့ၣ် ဘၣ်တၢ်ခးသံအီၤဖဲန့ၣ်နီၤ ခီဖျိလၢကဲန့ၣ် မီၤစိရိၤအပှၤစုဒုၣ်စုတီၤပှၤလၢအဃိဒီး တၢ်ဒွဲၣ်ထီၣ်စ့ၢ်ကီးတၢ်သူၣ်ထီၣ်ဘီသ့ၣ်တဖၣ်ဖဲန့ၣ် ဒီးတၢ်ကစီၣ်တနီၤနီၤန့ၣ် ပာ်လီၤဝဲဒီဒူၣ်လံနီၤ လၢအဝဲလီၤလၢဖဲပူၤန့ၣ် ကဒီး အဝဲ Myanmar Info, People Spring, Thandwe Times ဒ်လဲၣ် အလီၤလံပာ်ဝဲဒၣ်တၢ်ဂီၤမူစ့ၢ်ကီးအိၣ်ဖဲန့ၣ် ဒီပုၢ်ဝဲၢ်သုမ့ၢ်ကွၢ်ဘၣ်ဆၣ်တၢ်ဂီၤမူန့ၣ်အိၣ်ဖဲန့ၣ် အိၣ်ဝဲဒၣ်မ့ၢ်နီၤ. ဒီးမ့မ့ၢ်လၢတၢ်ခးလိာ်သးကဲထီၣ်ကဒါဝဲဒၣ်န့ၣ်နီၤ အဝဲကမျၢၢ်ဒုးဘၣ်ဒိဝဲခံဂၤမ့ၢ်နီၤ သနာ်က့န့ၣ် မ့မ့ၢ်လၢ BGF ဒီး KNLA သုးပာ်ဖှိၣ်တကပၤဒီး တၢ်သံတၢ်ပှၢ်တၢ်ဘၣ်ဒိအိၣ်ဒ်လဲၣ် တၢ်ဒုးကစီၣ်န့ၣ် ဆဲးလဲၤသးဒ်လဲၣ် ဘၣ်ဆၣ်သနာ်က့ တၢ်ဂ့ၢ်တၢ်ကျိၤတဝံၤတရှဲဒံးဘၣ်အဃိ တၢ်ပာ်ဖျါထီၣ်ဝဲဒၣ် အဂၢၢ်အကျၢၤလၢတပၤတပၤ တၢ်အိၣ်သးတသ့ဒံးဘၣ်န့ၣ်လီၤ. အဃိသတးဒီးပကလဲၤကဒီးလၢတၢ်ကစီၣ်လၢခံတခါမ့ၢ်နီၤ ဒီပုၢ်ဝဲၢ် တၢ်ကစီၣ်လၢခံတခါဒ်န့ၣ် ပကသ့ၣ်ညါဘၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒီး ယဆိကမိၣ်ဒီပုၢ်ဒီဝဲၢ်တနီၤနီၤကသ့ၣ်ညါထွဲဒီးကအိၣ်လံမ့ၢ်နီၤ. ဒီးတၢ်ဂ့ၢ်ကလ့တခါန့ၣ် ဘၣ်ထွဲဘၣ်ဃးဂ့ၤဝဲဒၣ်လၢကမျၢၢ်တပၤမ့ၢ်နီၤ ပှၤကညီကမျၢၢ်တပၤလၢအမ့ၢ်ဝဲဒၣ်နီၤ ပသ့ၣ်ညါဘၣ်ဝဲဒၣ်ဒူပျၢ်ယၤကီၢ်ရ့ၣ် ဒူပျၢ်ယၤကီၢ်ရ့ၣ်လၢအမ့ၢ်ဝဲဒၣ် အဝဲကီးတရံးကီၢ်ဆၣ်မ့ၢ်နီၤ လၢအပူၤကွံာ်ပသ့ၣ်ညါဘၣ်ဝဲဒၣ်လၢ ကညီသုးပာ်ဖှိၣ်ကရူၢ် ပှၤပၢၢ်ဆၢတၢ်ဖိသုးက့ဃု ဒီးအဝဲသ့ၣ်ဘၣ်သဂၢၢ်ခးလိာ်သးဒီး အဝဲသုးမီၤစိရိၤဖဲန့ၣ် တၢ်ဒုးကဲထီၣ်ဖးယံၤဖိညါ သဝီလၢအမ့ၢ်ဝဲဒၣ်ကီးနွဲသဝီန့ၣ်မ့ၢ်နီၤ ကီးနွဲသဝီန့ၣ် ခဲကဲသဝီဖိသ့ၣ်တဖၣ်န့ၣ် ကဲထီၣ်ဝဲဒၣ်ပှၤဃ့ၢ်မှံဟးဖျိးသ့ၣ်တဖၣ်မ့ၢ်နီၤ လၢအပူၤကွံာ်လါထီၣ် အဝဲ 14 သီဖဲဖဲန့ၣ်အခါ 13 သီ 14 သီအခါန့ၣ် အဝဲသ့ၣ်ဃ့ဝဲဒၣ်ခွဲးလၢကက့ၤဟံးန့ၢ်တၢ်ဖိတၢ်လံၤ ဘၣ်ဆၣ်သနာ်က့န့ၣ် မ့မ့ၢ်လၢပှၤကညီ KNLA သုးတပၤန့ၣ် ဟ့ၣ်ဝဲခွဲးက့ၤနီၤ က့ၤန့ၢ်တသီ ဘၣ်ဆၣ်သနာ်က့တုၤလၢအဝဲသ့ၣ်က့ၤလၢသဝီပူၤမ့ၢ်နီၤ သဝီဖိသ့ၣ်တဖၣ်န့ၣ်က့ၤဝဲ ဒီးက့ၤဝဲဘၣ်ဆၣ်သနာ်က့န့ၣ် ပယီၤန့ၣ်အိၣ်လၢသဝီပူၤ ဒီးပယီၤန့ၣ် ပ့းတံၢ်ဃာ်ဝဲသဝီကျဲခိၣ်ထီးသ့ၣ်တဖၣ်န့ၣ်ဒီး အဝဲဒၣ် ဝၣ်မ့ၢ်နီၤ မၤတံၢ်ဃာ်ဝဲဒီးပှၤက့ၤဟံးတၢ်ဖိတၢ်လံၤတနီၤနီၤန့ၣ် က့ၤဟံးဝဲဘူး တနီၤနီၤဒီးက့ၤတဘူၣ်ဘၣ် ဒီးတနီၤနီၤန့ၣ် ဟံၣ်တအိၣ်လၢၤဘၣ်မ့ၢ်နီၤ ဟံၣ်တအိၣ်ဃီတအိၣ်လၢၤဘၣ် တနီၤနီၤန့ၣ် အဆၣ်ဖိကီၢ်ဖိဒီးတအိၣ်လၢၤဘၣ် တနီၤနီၤန့ၣ် ဆၣ်ဖိကီၢ်ဖိသ့ၣ်တဖၣ်လီၤဒိသံ နီၤ ခီဖျိလၢ အဝဲဒၣ်တၢ်ဒုးကဲထီၣ်ဆၢကတီၢ်ဒီး အဝဲသ့ၣ်ဘၣ်သုးပလဲက့ၤအသးမ့ၢ်နီၤ ဒီးလၢတၢ်ဂ့ၢ်ဝဲအံၤအဖီခိၣ်န့ၣ် ဘၣ်ဃးလၢပှၤဆီၣ်ထွဲမၤစၢၤတၢ်ကရူၢ် လၢဘၣ်ထွဲလၢ KNU ပှၤတပၤစ့ၢ်ကီးန့ၣ် အဝဲသ့ၣ်ဘၣ်လဲၤကွၢ်ထွဲ လဲၤဆီၣ်ထွဲမၤစၢၤစ့ၢ်ကီးကမျၢၢ်သ့ၣ်တဖၣ်မ့ၢ်နီၤ အိၣ်ဝဲဒၣ် ဒီးကမျၢၢ်သ့ၣ်တဖၣ်ဒ်န့ၣ် တမ့ၢ်လၢတၢ်ကဲထီၣ်သးဖဲကိးနွဲသဝီသုးက့ဃုတခါတကးဘၣ် ဒီးတၢ်လီၢ်စ့ၢ်ကီးလၢဃိၣ်သဲဖျၢၣ်တၢ်လီၢ်မ့ၢ်ဂ့ၤ ကၠါအ့စ့ၣ်ကၠံ နိၣ်တကီကီၢ်ဆၣ်မ့ၢ်ဂ့ၤ ဒီးကီၢ်ဆၢတဆးမ့ၢ်နီၤ ပတဲဒိသုးက့ဒီဒူၣ်ညါ ခီပညီန့ၣ် ကဒီးသုးက့ယဲၢ် သုးက့ဃု သုးက့သၢ သုးက့ခံ သုးက့တၢန့ၣ်နီၤ. အဝဲန့ၣ်ကမျၢၢ်သ့ၣ်တဖၣ်ဒီဒူၣ်န့ၣ် လၢအဝဲဘၣ်စံၣ်မှံဟးဖျိးမ့ၢ်နီၤ လၢတၢ်ဒုးဖီခိၣ်အံၤန့ၣ်. အဃိသတးဒီးတၢ်လၢကဲထီၣ်သးအံၤန့ၣ်နီၤ အဝဲသ့ၣ်တဖၣ်ဘၣ်ကွၢ်ဆၢၣ်မဲာ်က့ၤဝဲဒၣ်ဒီးတၢ်အီၣ်တၢ်အီ ဒီးကသံၣ်ကသီ ဒီးအဝဲတၢ်တလၢတလီဒီးအဝဲသ့ၣ်ဘၣ်အဃိသတးဒီးနီၤ ဘၣ်ဃးလၢပှၤဆီၣ်ထွဲတၢ်ကရူၢ်ဝ့ၢ်ဝီ လၢ KNU တပၤန့ၣ် ပာ်ဖျါထီၣ်ဝဲဒၣ်အိၣ်ဝဲဒၣ်စ့ၢ်ကီး လၢ KNU ဖဲမ့ၢ်ဂ့ၤ လၢအဝဲဒၣ် People's Spring အဖဲမ့ၢ်ဂ့ၤ ဒီးအဝဲန့ၣ်အီၤဒ်န့ၣ်နီၤ ဘၣ်ထွဲဘၣ်ဃးဝဲဒၣ်လၢ အဝဲသ့ၣ်ဃ့ဝဲတၢ်သကွံကညးစ့ၢ်ကီးမ့ၢ်နီၤ ဒီပုၢ်ဒီဝဲၢ်လၢအိၣ်လၢတခီထံတခီကီၢ်မ့ၢ်ဂ့ၤ လီၢ်ဘူးလီၢ်ယံၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ သူၣ်မ့ၢ်အိၣ်သးမ့ၢ်အိၣ်မၤစၢၤဒီးအဝဲဖဲတသ့ဝဲသ့န့ၣ်နီၤ မ်အပှၤကလုာ်ဒီးနီၢ်ကစၢ်ကဒဲဒဲန့ၣ်မ့ၢ်နီၤ ပသုတကွၢ်လၢသုးမုၢ်ဒိၣ်တပၤခဲလၢာ်စ့ၢ်ကီးဘၣ်မ့ၢ် ဒီပုၢ်ဒီဝဲၢ်မ့ၢ်နီၤ တၢ်လၢယအဲၣ်ဒိးတဲအခီပညီန့ၣ် အဝဲပကဆီၣ်ထွဲလၢသုးလၢပကမၤခးတၢ်ပကမၤဒ်န့ၣ်တမ့ၢ်ဘၣ်. ခီပညီပဘၣ်ကွၢ်တၢ်ခဲလၢာ်လၢပပှၤကလုာ်အတၢ်ဘၣ်ထွဲနီၤ တၢ်လၢသုးဂ့ၤ ပဒိၣ်ဂ့ၤ ကမျၢၢ်ဂ့ၤ တၢ်ခိတၢ်နၢ်ခဲလၢာ်န့ၣ် ဟဲကဲထီၣ်သးလၢကမျၢၢ်လီၤမ့ၢ်နီၤ. အဃိသတးဒီးကမျၢၢ်တကပၤတုၤလၢဘၣ်ကွၢ်ဆၢၣ်မဲာ်တၢ်ဒ်အံၤဟီဒ်န့ၣ် ဒီးတဲဝဲဒၣ် ဖဲလၢတၢ်တသ့ဘၣ်သ့အီၤဒီး အဝဲပှၤလၢအဲၣ်ဒိးဆီၣ်ထွဲမၤစၢၤမ့ၢ်နီၤ ယဆိကမိၣ်န့ၣ် ဒီပုၢ်ဒီဝဲၢ်လၢနၢ်ဟူဝဲသ့ၣ်တဖၣ်ဒီး ကမျၢၢ်ဖးဘၣ်တၢ်ကစီၣ်သ့ၣ်တဖၣ်ဒီး ကသ့ၣ်ညါထွဲတၢ်ဂ့ၢ်ဝဲအိၣ်လံ. ခီပညီန့ၣ် အဝဲဖိဒံဖိသၣ် ထဲသုးက့ဃုတဘ့ၣ်န့ၣ် ခဲခဲအံၤန့ၣ် အဝဲ နိၣ်တကီကီၢ်ဆၣ်တဘ့ၣ်လီၤန့ၣ် တမ့ၢ်တပၣ်ဒီးလၢအဝဲဒၣ်အံၤ ကီးတရံးကီၢ်ဆၣ်တပၣ်ဒီးဘၣ် တၢ်လီၢ်ပၣ်ဒီးဘၣ်န့ၣ် ဖိသၣ်လၢ 5 နံၣ်ဘျဲၣ်နီၤ 5 နံၣ်ဆူဖီလာ်န့ၣ် အိၣ်ဂၤ 2000 ညါလၢအဝဲဘၣ်ဃုမၤဘျီ အဝဲန့ၣ်အီၤဒီးဖိသၣ်သ့ၣ်တဖၣ်မ့ၢ်နီၤ အဝဲသ့ၣ်ခါဆူညါဖိသၣ်သ့ၣ်တဖၣ်န့ၣ် အိၣ်ဝဲဒၣ်လၢနၤယၤသ့ၣ်တဖၣ်အစုပူၤ လၢပတၢ်ဟ့ၣ်စုနဲၣ်ကျဲအဖီခိၣ် လၢအပှၤကလုာ်ခါဆူညါကပၢကဆှၢဝဲအဂီၢ်န့ၣ် အဝဲန့ၣ်ဖိသၣ်သ့ၣ်တဖၣ်လၢခါဆူညါလၢစၢၤသွဲၣ်သီရၢဖးအဂီၢ်စ့ၢ်ကီးန့ၣ် အဝဲခဲအံၤန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီး ခဲအံၤန့ၣ် ယိၤကီၢ် ကီၢ်ကၠီၣ်တဲၣ်ကီၢ်ဆၢန့ၣ် တၢ်ချံၣ်ဒိၣ်မးမ့ၢ်နီၤ. ပအိၣ်လၢကီၢ်မုၢ်နံၤန့ၣ် တၢ်ချံၣ်လီၤတုၤလၢ 20 ဘျဲၣ်န့ၣ် ပအိၣ်ဒီး heater ပအိၣ်လၢန့ၣ်ခဲကဲလီၤတုၤလၢ 14 ညါမ့ၢ်နီၤ. ပသ့ၣ်ညါတနံၣ်ညါလၢကီၢ်ကၠီၣ်တဲၣ်ကီၢ်ဆၢဒီး အဝဲကညီကီၢ်ကီၢ်ဆၢသန့ၣ် တၢ်ချံၣ်လီၤတုၤလၢ 14 ညါ, 14 န့ၣ် နတအိၣ်ဒီး aircon ဘၣ် နတအိၣ်ဒီး အဝဲဒၣ် ပကတဲလဲၣ် နတအိၣ်ဒီးဝဲ heater, sorry နတအိၣ်ဒီး heater ဘၣ်, နတအိၣ်ဝဲဒၣ်ဒီးအဝဲတၢ်မၤကလၢၤထီၣ်တၢ်လၢပျၢ်ပီၤဘၣ်ဒုနီၤ. အခီပညီန့ၣ် နသူၣ်ထီၣ်ဟံၣ်လၢဝၣ်မ့ၢ် သူၣ်ထီၣ်ဟံၣ်လၢသ့ၣ်မ့ၢ်ဂ့ၤ လၢတဘံၣ်တဘၢဘၣ်သ့ၣ်တဖၣ်န့ၣ် အဝဲကလံၤတတ့ၤဘၣ်သ့ၣ်တဖၣ်န့ၣ်ဒု နကဘၣ်ဆိၣ်မ့ၣ်အူနီၤ လၢယၣ်သ့ၣ်တဖၣ်တလၢဘၣ်န့ၣ်မ့ၢ်နီၤ. ပှၤလၢအအိၣ်ဘၣ်လၢဟံၣ်လၢဃီသ့ၣ်တဖၣ်န့ၣ်မးန့ၣ် အဝဲဘၣ်ကအံၣ်ကအိၣ်ဒံး အဃိသတးန့ၣ် ပှၤလၢဃ့ၢ်မှံဟးဖျိးသ့ၣ်တဖၣ်ခဲခဲအံၤ လၢဘၣ်ဟးအိၣ်လၢမံၤခိၣ်သိၣ်လးကျါသ့ၣ်တဖၣ်န့ၣ်နီၤ ဘၣ်အိၣ်ဝဲဒၣ်လၢ တကူတလၢဘၣ် လၢသဝီပူၤဒီးဟံၣ်ဃီတအိၣ်လၢၤဘၣ်, ဒီးဆၣ်ဖိကီၢ်ဖိသ့ၣ်တဖၣ်ဒီးတအိၣ်လၢၤဘၣ်. သနာ်က့လၢဆၣ်ဖိကီၢ်ဖိအိၣ်လီၤတဲာ်တ့ၢ်လၢသဝီသ့ၣ်တဖၣ်န့ၣ်နီၤ တနီၤနီၤပာ်ဖျါထီၣ်ဝဲလၢ မ့ၢ်အတၢ်သံဧါ မ့ၢ်အတၢ်မူအဒုတသ့ၣ်ညါထွဲလၢၤဘၣ်မ့ၢ်နီၤ. ခီဖျိတၢ်ဒုးတၢ်ယၤဆၢကတီၢ် လၢတၢ်ဒုးတၢ်ယၤဆၢကတီၢ်လံန့ၣ်နီၤ ကမျၢၢ်သ့ၣ်တဖၣ်န့ၣ် တနီၤဃ့အိၣ် သဒၢသးလၢဘူးတံၢ်စုမံအိၣ်ဒီးအိၣ်ယံၤ ဘူးတံၢ်စုမံနာ်က့ဒီး ခီဖျိထံကီၢ်တၢ်အိၣ်သးခဲန့ၣ် ခီဖျိသုးမီၤစိရိၤတဖုအံၤ အတၢ်ပၢဆူၣ်ဆူၣ်ခီၣ်တကးတၢ်အဃိဒီး အဝဲမုၢ်ကျိၤဝဲၤကွာ်ဒီးတဘၣ်ဂီၢ်ဖီဒ့စ့ၢ်ကီးဘၣ်. အဃိသတးဒီးတကူတလၢဘၣ်အိၣ်ယံၤ ဘၣ်ကွၢ်ဆၢၣ်မဲာ်တၢ်ဒ်န့ၣ် ဒီးတကးဘၣ်မဲာ်ညါန့ၣ် လၢမံၤခိၣ်သိၣ်လးကျါနာ်က့ဒီး တၢ်ဒုးစဲးပြဲးစ့ၢ်ကီး သုးမီၤစိရိၤသ့ၣ်တဖၣ်ဟးဃုကမူၣ်ခွဲးခွါဒီး တၢ်ဒုးကဲထီၣ်ဒီးပှၤကမျၢၢ်သ့ၣ်တဖၣ်န့ၣ် ဘၣ်စံၣ်ဒီးတတီၤဘၣ်တတီၤအိၣ်ဝဲဒၣ်မ့ၢ်နီၤ. အဃိသတးဒီး အဝဲဒီပုၢ်ဒီဝဲၢ်လၢ အသူၣ်မ့ၢ်အိၣ်သးမ့ၢ်အိၣ်စ့ၢ်ကီးအပှၤကလုာ် လၢကမျၢၢ်လၢထံဖိကီၢ်ဖိဖိဒံဖိသၣ်သ့ၣ်တဖၣ်အဂီၢ်စ့ၢ်ကီးဒီး အဝဲဒၣ်မ်သု ဒိးထံၣ်ဒိးနၢ်မ့ၢ်နီၤ လၢတၢ်အိၣ်သးလၢနတပၤဒီး မ့ၢ်ကြၢးဆီၣ်ထွဲဒီး အဝဲသုသးမ့ၢ်အိၣ်ဆီၣ်ထွဲဆီၣ်ထွဲသ့လီၤမ့ၢ်နီၤ တမ့ၢ်တၢ်မၤဆူၣ်ဘၣ်. သနာ်က့ မ့မ့ၢ်လၢပထံၣ်ဝဲလၢ KNU ပှၤမၤစၢၤတနီၤဒီး ခဲလဲၤဟ့ၣ်မၤစၢၤဝဲအိၣ်မ့ၢ်နီၤ ဖဲကျိၣ်စ့တဆံးတက့ၢ်မ့ၢ်ဂ့ၤဒီး တၢ်အီၣ်တၢ်အီဖဲကူလၢကူလၢမ့ၢ်နီၤ. အဃိန့ၣ်အီၤဒ်န့ၣ် လၢပဒိၣ်တဖု အတၢ်ကဟုကယာ်ဖီလာ်မ့ၢ်ဂ့ၤ အဘၣ်ကွၢ်ဆၢၣ်မဲာ်ဝဲဒၣ်ဒီး တၢ်လၢကဘၣ်ကွၢ်ဆၢၣ်မဲာ်အကီခဲဒုးကအိၣ်ဒီဒူၣ်လီၤမ့ၢ်နီၤ. အဃိသတးန့ၣ် ပကအဲၣ်ဒိးတဲ ယအဲၣ်ဒိးတဲတၢ်ကတိၤလၢအလၢာ်န့ၣ် ပမ့ၢ်ကညီဖိန့ၣ် ပသုတကွၢ်မဲာ်လိာ်သးလၢတၢ်ကရၢကရိသ့ၣ်တဖၣ်အဖီခိၣ်လၢၤတဂ့ၤ. ပကကွၢ်မဲာ်ဒၣ်လၢပပှၤကလုာ်သ့ၣ်တဖၣ်အဖီခိၣ်လၢၤတဂ့ၤ. ပကကွၢ်တၢ်တမံၤဃီ တၢ်ခဲလၢာ်န့ၣ် ကလဲၤသးတဘျ့ဃီလၢပပှၤကလုာ်အတၢ်တူၢ်ဘၣ်မ့ၢ်ဂ့ၤ ပပှၤကလုာ်အတၢ်မိၣ်န့ၢ်သးလီသ့ၣ်တဖၣ်မ့ၢ်ဂ့ၤ တၢ်ပညိၣ်မ့ၢ်ဂ့ၤန့ၣ် ပကပာ်သးတဖျၢၣ်ဃီန့ၣ်လီၤ. ပသုတကွၢ်မဲာ်လိာ်သးလၢတၢ်ကရၢကရိတဖုန့ၣ် နမၤဝံၤလီၤ. ယတၢ်ကရၢကရိတဖုန့ၣ် တၢ်သ့ၣ်တဖၣ်န့ၣ် တလဲၤထီၣ်လဲၤထီဘၣ်, အတကဲဒိၣ်ကဲထီစ့ၢ်ကီးဘၣ်, အတလဲၤထီထီယံာ်ယံာ်ဘၣ်နီၤ, ကကဲထီၣ်တၢ်ဒုၣ်ဒွဲၣ်စံးအၢပှၤကလီကလီလီၤဝဲ. အဃိန့ၣ် ကွၢ်တၢ်လၢပပှၤကလုာ်ဒီတကလုာ် ဖဲတၢ်သံအိၣ်ဒီးပှၤမ့ၢ်နီၤ, ခီပညီဒီး အဝဲတစဲးဖိခံစဲးဖိနီၤ သုသးမ့ၢ်အိၣ်ဒီး သုဆၢလီၤသ့လီၤနီၤ, ပာ်ဖှိၣ်သးဂၤကဲကဲ, တဂၤတစဲးဒီးအဂၤ 10 တကဲအီၤတဘၣ်အံၤမ့ၢ်နီၤ, အဝဲအဂၤတစဲးအဂၤ 10 ကဲအီၤစဲး 10 အဝဲပတဲတၢ်လၢဖုၣ်လီၤမ့ၢ် အဂၤ 100 တဘၣ်အဃိန့ၣ်, တၢ်တဘၣ်ဖိန့ၣ် လဲၤလီၤလၢန့ၣ်သ့ၣ်န့ၣ် အကန့ၢ်တၢ်ဖးအါညါမ့ၢ်နီၤ. အဃိသတးဒီး အဝဲန့ၣ် မ့ၢ်တၢ်ဟ့ၣ်တၢ်ဒိမ့ၢ်နီၤ, ဒီပုၢ်ဒီဝဲၢ်လၢသူၣ်အိၣ်သးအိၣ်သ့ၣ်တဖၣ်န့ၣ် အဝဲန့ၣ်အီၤဒ်န့ၣ် မ့ၢ်တၢ်ဒုးသ့ၣ်ညါသုတခါလၢယဖးဝဲမုၢ်ဂီၤတၢ်ဂ့ၢ်တခါ လၢကဲထီၣ်သးလၢသုးက့ဃုတၢ်ဂ့ၢ်ဖးထီဖိညါမ့ၢ်နီၤ, တၢ်ဂ့ၢ်သ့ၣ်တဖၣ်န့ၣ် ဟဲကဲထီၣ်သးဒ်န့ၣ်လီၤ. အခဲအံၤန့ၣ် ပမ့ၢ်ကွၢ်န့ၣ် တကပၤန့ၣ် ဘၣ်အိၣ်ဝဲလၢပှၤကီၢ်ပူၤ လၢအိၣ်ထူလံဘၣ်န့ၣ်အိၣ်လံ. အဃိသတးဒီး တမ့ၢ်လၢတၢ်ဒုးအိၣ်ထီၣ်ဒီးပပှၤကညီကမျၢၢ်သ့ၣ်တဖၣ် အဲၣ်တၢ်ဒုးတၢ်ယၤအဃိဒီး တၢ်ကဲထီၣ်သးဒ်တမ့ၢ်ဘၣ်. ခီဖျိသးလၢသုးမီၤစိရိၤတဖုအံၤ ရၢၢ်စၢၢ်လၢပှၤကိးကလုာ်ဒဲး ပှၤကိးဒူၣ်ဒဲးအဖီခိၣ် အဃိဒီးဒုးကဲထီၣ်ဝဲဒၣ်တၢ်ကီတၢ်ခဲလၢထံလီၢ်ကီၢ်ပူၤ လၢထံဖိကီၢ်ဖိကမျၢၢ်သ့ၣ်တဖၣ်လီၤမ့ၢ်နီၤ. တၢ်လၢသုးမီၤစိရိၤန့ၣ် တမ့ၢ်ထဲပယီၤဘၣ် တမ့ၢ်ထဲကဆ့ၣ်ဘၣ် ကလုာ်ဒူၣ်ခဲလၢာ်ပာ်ဖှိၣ်အသးစ့ၢ်ကီး တၢ်ကရၢကရိတဖုစ့ၢ်ကီးလီၤ အဝဲသ့ၣ်န့ၣ်. လၢအကျါန့ၣ် ပၣ်ဃုာ်စ့ၢ်ကီးဒီးကညီ ဒီးပၣ်ဒီဒူၣ် ပမ့ၢ်တဲလၢပကညီဖီၣ်စုကဝဲၤအကျါန့ၣ် ပၣ်ဖးအါညါ အဃိသတးဒီးလၢတၢ်ဂ့ၢ်ဝဲအံၤအဖီခိၣ်မ့ၢ်နီၤ. အဃိသတးန့ၣ် ယအဲၣ်ဒိးတဲပှၤကလုာ်ကညီဖိခဲလၢာ်န့ၣ် ပသုတကွၢ်မဲာ်ဒၣ်လၢတၢ်ကရၢကရိသ့ၣ်တဖၣ်အတၢ်ဖံးတၢ်မၤအဖီခိၣ်လၢၤတဂ့ၤနီၤ. ခိၣ်နၢ်တဂၤတဂၤ အတၢ်အဝဲအဖီခိၣ် ပသုတကွၢ်မဲာ်ညါန့ၣ် ပကွၢ်ဒၣ်လၢပပှၤကလုာ်ဒီကလုာ်အတၢ်ဘၣ်သးအဖီခိၣ်စ့ၢ်ကီးမ့ၢ်နီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. အဃိန့ၣ် တဟါညါဒုးဟါလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲးလီၤမ့ၢ်နီၤ. တၢ်ကစီၣ်လၢမုၢ်ဂီၤယတဲန့ၣ် မ့ၢ်ဝဲဒၣ်နီၤ တၢ်ဂ့ၢ်တၢ်ကျိၤ လၢယဖးခိၣ်တိၢ်န့ၣ် ယဆိကမိၣ်သးမ့ၢ်တၢ်တဖုအံၤ ပှၤလဲၤခးတဖုမ့ၢ်တဂၤသုးမတဂၤသုးမ့ၢ်နီၤ. သနာ်က့လီၢ်ခံကတၢၢ်ဒီး ပသ့ၣ်ညါဘၣ်ဝဲဒၣ်လၢ ပှၤလဲၤမၤရှဲမၤလဲအံၤဝဲဒၣ် ပှၤလဲၤမၤရှဲမၤပျီအံၤဝဲဒၣ် အဝဲသုးမီၤစိရိၤအသုးကလၢၤတၢ်လီၢ်ဖဲ အဝဲဒၣ် ပသ့ၣ်ညါဝဲဒၣ်လၢကီးတရံးကီၢ်ဆၣ် လၢကိးဝဲဒၣ်ကီဘံၣ်သဝီ ဒီးတၢ်ဒုးန့ၣ်ကဲထီၣ်ဝဲဒၣ်ဖဲကီတိၣ်သဝီဖဲန့ၣ်န့ၣ်လီၤ. တၢ်ဘျုး အိၣ်ဆူၣ်အိၣ်ချ့ကိးဂၤဒဲး ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိ မ့ၢ်ဂ့ၤ ခိၣ်နၢ်သရၣ်သမါ ဟ့ၣ်စုနဲၣ်ကျဲပှၤမ့ၢ်ဂ့ၤ ပှၤလၢတီခိၣ်ရိၣ်မဲဝဲ လၢခိၣ်နၢ်သ့ၣ်တဖၣ်ဒီး တၢ်အိၣ်ဖှိၣ်သရၣ်မ့ၢ် သုတၢ်အိၣ်ဖှိၣ်သရၣ်မ့ၢ်ဂ့ၤ သီမုၣ်သီခါမ့ၢ်ဂ့ၤ ကၠိသရၣ်မ့ၢ်ဂ့ၤ ခိၣ်နၢ်သ့ၣ်တဖၣ်ခဲလၢာ်လၢပၢဆှၢပှၤသ့ ဟ့ၣ်စုနဲၣ်ကျဲပှၤကျဲလၢအဂ့ၤသ့ၣ်တဖၣ် ဒီးဟ့ၣ်ဘါထုသးမှံၤန့ၢ်ပှၤလၢကျဲလၢအဂ့ၤသ့ၣ်တဖၣ်န့ၣ် မ်ပကဟံးန့ၢ်တၢ်လၢအဂ့ၤလၢလဲၤထီၣ်လဲၤထီလၢပပှၤကလုာ်အဂီၢ်မ့ၢ်နီၤ. ထဲတမံၤ ပမ့ၢ်ကလဲၤကလဲၤဖဲလဲၣ်ဖဲလဲၣ်န့ၣ် ပသုတသးပ့ၤနီၣ်ပကလုာ်ပစၢၤပသွဲၣ်တဂ့ၤနီၤ. ပကလုာ်ပစၢၤပသွဲၣ်နီၤ ပတၢ်လီၤစၢၤလီၤသွဲၣ် ပမ့ၢ်သးပ့ၤနီၣ်ဒီး ပလီၤမၢ်လၢပှၤကျါ ပမ့ၢ်ဒၣ်ဟီၣ်ခိၣ်တမှံၤလၢအတအိၣ်ဒီးထူထံးနီတကၠိၢ်ဘၣ်မ့ၢ်နီၤ. တၢ်ဘျုးကိးဂၤဒဲး နၤလၢကိးဂၤဒဲးမ့ၢ်နီၤ ဒီပုၢ်ဒီဝဲၢ် တၢ်ဘျုး.